ကဲ ဝီနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤန့ၣ်ကလီဟ့ၣ်ကလီ ဟဲလီၤဒီးလံနီၤ, ဘၣ်မနုၤအဃိလဲၣ်, တသီခံသီဒုးဒ်ပတဲတ့ၢ်လိာ်သးအသိးလီၤနီၤ. ပအိၣ်လၢထံကီၢ်တဘ့ၣ်အပူၤဒုး ဒဲးဟံၣ်ဖိဃီဖိ ဒဲးတၢ်ဖံးတၢ်မၤနီၤ, အခိၣ်ဃိန့ၣ်ဒီး တချုးတဒါဘၣ်နီၤ, နီၢ်နီၢ်န့ၣ် ယကဘၣ်တဲဝံၤန့ၢ်က့ၤသု ယပူဖိလၢ အဘၣ်ဃးဝဲဒၣ်ပှၤမိၢ်ဒၢ အသံလိာ်သးအဝဲ ကူးခံတခါအံၤန့ၣ် ဖးယံာ်လံနီၤ, ဒီးယဃ့ဝံသးစူၤဘၣ် ပရ့သး ယဃ့ဝံသးစူၤဘၣ်ပှၤဒိကနၣ်တၢ်ဖိကိးဂၤဒဲးနီၤ, တမ့ၢ်လၢယအဲၣ်ဒိးထုးယံၤထုးနီၢ်လိာ်သးဘၣ်, ခီဖျိလၢတၢ်တချုးတဒါဘၣ်, ခီဖျိလၢတၢ် တ့ၢ်မုၢ်ထံးတၢ်လၢဟံၣ်ဖိဃီဖိတၢ်လဲၤတၢ်က့ၤအိၣ်ခိၣ်ဃိဒီး ယတဲတချုးဘၣ်နီၤ, ဘၣ်မနုၤဃိလဲၣ် ပှၤသးပှၢ်တဲဝဲဒၣ်ဒုး ဆီမိၢ်ပှၢ်တဘ့ၣ်လီၤ ဆီဖိအါဘ့ၣ်ဒုး ယတဲလၢ ဆီမိၢ်ပှၢ်မၤတဝးယ့ၢ်ဘၣ်နီၤ, အခိၣ်ဃိန့ၣ်ဒီး ဘၣ်ဆၣ်သနာ်က့ ဒ်ပှၤသးပှၢ်တဲဝဲတ့ၢ်ဝဲအသိးလီၤနီၤ, ဖိအိၣ်စှၤဂၤမူကီၢ်ခဲ ဖိအိၣ်အါဂၤမူလီၤဘဲနီၤ, ဒ်န့ၣ်အသိးစ့ၢ်ကီးနီၤ, အခိၣ်ဃိန့ၣ်ဒီး ပခီဖျိလၢဒ်အါဖိအါခိၣ်ဃိဒီး နီၢ်ကစၢ်စ့ၢ်ကီးတချုးက့ဘၣ်နီၤ, အခိၣ်ဃိန့ၣ်ဒီးဝံသးစူၤဘၣ် ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤဒုး ပကစးလဲၤတဲန့ၢ်က့ၤဒီးကဒီးလိာ်သး ယတၢ်တဲလၢအဝဲဘၣ်ဃးပှၤမိၢ်ဒၢသံလိာ်သးတဂၤ အဝဲ တၢ်အိၣ်မူဖဲသီခါ လဲၤဂီၤဟးထီၣ်ကွံာ်ဝဲလၢ အဟံၣ်အဃီ ဒီးအတၢ်လီၢ်တၢ်ကျဲဝံၤ အဝဲအတၢ်အိၣ်မူဆူညါ အဝဲမၤက့ၤဝဲဒ်လဲၣ်န့ၣ် တၢ်ဂ့ၢ်တၢ်ကျိၤကလဲၤဝဲဒ်လဲၣ်န့ၣ်န့ၣ် ပကစးတဲန့ၢ်ကဒီးလိာ်သးန့ၣ်လီၤ. ခဲအံၤဒ်လဲၣ်ဂ့ၤ ဒ်လီၢ်ဂီၤအံၤ ပကလဲၤဆူပတၢ်တဲလီၤနီၤ, ပတဲယံာ်ဒီးယံာ်လီၤ ပတဲထီဒီးထီလီၤနီၤ. ကဲပကစးလဲၤတဲန့ၢ်လိာ်သးလၢပတၢ်တဲလီၤနီၤ. ဖဲန့ၣ်နီၤ အဝဲ သီခါဒီး အဝဲ နဲဖိတပှဲၤဖိသ့ၣ်တဖၣ် ဖဲလဲၤမၤဂ့ၤမၤဝါန့ၢ်ဝဲတၢ်မုၣ်ပှၢ်တဂၤန့ၣ် ဝံၤဘျီန့ၣ် ဘျီဒီးန့ၣ်နီၤ, အဝဲလဲၤမၤဝဲလၢအတၢ်သွၣ်ခိၣ် အဟံၣ်မၤဝဲဝံၤန့ၣ် လဲၤမၤဝဲလၢအသွၣ်ခိၣ်တဝီလီၤနီၤ. လဲၤမၤဝဲလၢအသွၣ်ခိၣ်ဒီး ဘၣ်လဲၤဝဲလၢ တဃာ်ကျါ ပမ့ၢ်ဘၣ်တဲန့ၣ်လဲၤလၢပှၢ်ကျါနီၤ, တၢ်လၢ ပမ့ၢ်ဘၣ်တဲဒီး ပှၤကညီသွၣ်ခိၣ်လၢကီၢ်ပယီၤတကပၤ လၢကစၢၢ်ခိၣ်ကလိကျါဒီး တဒ်သိးလၢခူပူၤဝ့ၢ်ပူၤတၢ်သွၣ်ခိၣ်ဘၣ်နီၤ, တဒ်သိးလၢကီၢ်အမဲရကၤတၢ်သွၣ်ခိၣ်ဘၣ်. ကီၢ်အမဲရကၤတၢ်သွၣ်ခိၣ် နလဲၤလီၤဂာ်လၢနလဲၤမံ နမ့ၢ်လဲၤတ့အီၤဒီးဟံၣ်ဖျၢၣ်လဲၤမံဖဲန့ၣ် ကမုာ်အီၤနီၤ လီၤဂာ်ဘၣ်ယၤနီၤ. ဒီးပှၤတ့ဝဲညါဂ့ၤဂ့ၤ ပှၤမၤကပီၤညါမ့ၣ်အူဒီနါနီၤ ဒီးပှၤလဲၤတ့ပျီယၤဒီးနီၢ်ပျီလံနီၤ, ပှၤအိၣ်ခိးပယၤဝဲကၠၢ်ကၠၢ်နးနး ပှၤမၤဝဲဒီး camera ဒီးထံထံဆးဆးနီၤ. အခိၣ်ဃိန့ၣ်ဒီး မ့ၢ်ဘၣ်တဲဃီဒီး ပှၤမ့ၢ်လၢပအိၣ်လၢကီၢ်ပယီၤတကပၤဃီဒီး တၢ်သွၣ်ခိၣ်ဒီး နသ့ၣ်ညါလီၤ ကစၢၢ်ခိၣ်ကလိကျါတကပၤဒီး ပှၤခူၣ်လီၤသးလၢတဃုကျါတဃာ်ကျါနီၤ. ဖဲန့ၣ်တၢ်မုၣ်ပှၢ်တဂၤန့ၣ်ဒုး သီခါဒီး နဲဖိသဲးတပှဲၤဖိသဲးတဖၣ်န့ၣ်ဒုး တဲလီၤသးဒုး ဘၣ်လဲၤမၤက့ၤဝဲဒၣ်လၢ အတၢ်သွၣ်ခိၣ်တဝီလီၤနီၤ. ဖဲန့ၣ်အဝဲသ့ၣ်တဲလီၤသးဘၣ်နုာ်ဘၣ်နၢ်လီၤဒီး ဆ့နံၣ်ဖးသီဝံၤဒီးဘျီဒီး လဲၤဝဲလၢတၢ်မုၣ်ပှၢ်န့ၣ်အသွၣ်ခိၣ်လံနီၤ. ဖဲအဝဲသ့ၣ်လဲၤဝဲလၢတၢ်မုၣ်ပှၢ်ဂၤဂၤန့ၣ် အသွၣ်ခိၣ်ဒီးလဲၤမၤဝဲအဆၢကတီၢ်န့ၣ်နီၤ. သီခါန့ၣ် အဝဲကရၢၢ်ဃာ်ဝဲ လုၢ်အူန့ၣ်ဒုး ပှၤဖးလဲၢ်ညါက့ၤနီၤ. မ့ၢ်ဘၣ်တဲဒုး ကအိၣ်ဝဲဒၣ်ဟံၣ်လီၢ်တဖျၢၣ်ဂီၢ်က့ၤနီၤ. သီခါဘၣ်ကရၢၢ်ဝဲကကနးနးက့ၤနီၤ. သီခါမၤလီၤဝဲဒီး တၢၢ်တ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 တၢၢ် မ့ၢ်ဝံၤလီၤဒီး သီခါအူလီၤဝဲဒီးလုၢ်အူန့ၣ် ကၢကဝီၤတံၢ်ဃာ်ဝဲလုၢ်အူန့ၣ် နဘၣ်မၤလၢလုၢ်ဘဲလီၤ ဘၣ်မၤလၢလုၢ်ဝါလီၤနီၤ. ဖဲန့ၣ်ဒုး သီခါမၤဝဲ ကဝီၤဃာ်ဝံၤလီၤန့ၣ် တဲဃာ်ဝဲဒၣ်ဒီးဝၣ်ဖၠၣ်သ့ၣ် ဒီးပှဲၤဖိသ့ၣ် နဲၣ်ဖိသ့ၣ်တဖၣ်န့ၣ်ဒီး ပှၤတဝီဖိ ပှၤမုၢ်ဒံးမုၢ်ပှၢ်ဟဲ တနီၤလၢဘၣ်ဟဲဘူၣ်တၢ်ဘါတၢ်သ့ၣ်တဖၣ်န့ၣ်ဒီး ဟဲအါမုၢ်အါတကိးသ့ၣ်တဖၣ်န့ၣ်ဒီး အဝဲသ့ၣ်ဘၣ်အိၣ်လၢစ့ၢ်ကီးပူၤလီၤ. တၢ်မ့ၢ်မၤသးတမံၤဂ့ၤတမံၤဂ့ၤ သီခါတဲအီၤလၢနတဘၣ်ဟးထီၣ်ဘၣ်. တၢ်မ့ၢ်မၤသးတမံၤဂ့ၤတမံၤဂ့ၤ သုတဘၣ်ဟးထီၣ်တၢ်ချၢဘၣ် တဲသုတဘၣ်ယီၢ်ဘၣ်. ဒ်လဲၣ်လၢကၠီထီၣ်မဲာ်တဂ့ၤ သီခါတဲအီၤနီၤ. ကလံၤမ့ၢ်အူမ့ၢ်ဂ့ၤ မတၤဒုမ့ၢ်ဂ့ၤ ပျံၤတၢ်ဖုးတၢ်တဂ့ၤ ကွၢ်စံၣ်ကွၢ်စူၣ်တၢ်နီတမံၤတဂ့ၤ တဲဝဲဒၣ် ဘံၣ်လီၤမဲာ်ဒီး အဝဲသုသးန့ၣ်ဆိကမိၣ်လိၤလိၤလၢ အဝဲ ဒီပုၢ်ဝဲၢ်မုၣ် တကိးမုၣ်ဧၢနီၤ, မ်နကက့ၤဘၣ်မုာ်မုာ်တက့ၢ်, မ်နကက့ၤဘၣ်မုာ်မုာ်တက့ၢ်နီၤ, သီခါတဲ ဆိကမိၣ်ယၤန့ၣ်နီၤ, မ့ၢ်လီၤသီခါဒုးအူအီၣ်ဒီးတၢ်အူနီၤ, မ့ၢ်ဃုဘျီန့ၣ် သီခါလဲၤလၢအသွၣ်ခိၣ်န့ၣ် ပှၢ်ဖဲ သီခါထူကဖၣ်လီၤတၢ်တကၠိၢ်ဖိန့ၣ် သီခါဒိၣ်ဝဲဒီးပနဲဖးဒိၣ်တဘိန့ၣ် ပနဲန့ၣ် ပှၤကလံၤ အူဝဲ ဒီးပှၤဘၣ်ကြီဝဲကနၤအံၤနီၤ, ဝဲပှၤကြီဝဲဘၣ်ဆၣ်န့ၣ် ဝဲကလံၤအူ ကလံၤဟဲန့ၣ်န့ၣ် ချံတံၢ်နီၤ, မ့ၢ်ဝံၤဘျီဒီးန့ၣ် အဝဲ တၢ်စူၤလီၤပျး ပြဲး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  ကဲသိးတၢ်တစူၤဒိၣ်ဒိၣ်ယဲၢ်ဘၣ် တၢ်အၢထီၣ်ပျးနီၤ, တၢ်တခါန့ၣ် ပတဲတဘၣ်ယဲၢ်ဘၣ်နီၤ, နမ့ၢ်မၤယဲၢ်ယဲၢ်န့ၣ်န့ၣ် အဝဲဟဲဃုာ်ဝဲဒီးကလံၤ ဟဲဃုာ်ဝဲဒီး ကဲသိးလီဝၢ်ဒံးအမတၤဒုၣ်သး ပအိၣ်တထံၣ်ဂီၢ်န့ၣ် ပှၤအိၣ်ဖဲတၢ်ပူၤတစဲန့ၣ်ဒုး တနီၤနီၤဒုးပျံၤတၢ်ဖုးတၢ်နီၤ, ဘၣ်ဆၣ်န့ၣ်ကဲဒ်သီခါတဲတ့ၢ်အဝဲသ့ၣ်အသိးန့ၣ်ဒုး အဝဲသ့ၣ်အိၣ်ဂၢၢ်ဂၢၢ်ယလီၤနီၤ, သီခါသ့ၣ်အိၣ်ဂၢၢ်ဂၢၢ်နီၤ သီခါတဲအဝဲသ့ၣ်အိၣ်ဂၢၢ်ဂၢၢ်, သီခါဒ်သီခါမၢလီၤတံၢ်ဝဲဒီး တုၤလၢသီခါထူကဖၣ်ရိးတၢ်ထူကဖၣ်လီၤဒုး အဝဲ သီခါတတဲဒၣ်ဒီးသုဝဲသ့ၣ်တချုးလၢၤဘၣ်, သီခါမၢလီၤတံၢ်အဝဲသ့ၣ်ဝံၤလီၤန့ၣ် ပှၤအဝဲသ့ၣ်အိၣ်ညါတနီၤနီၤဟီန့ၣ်ဒီး ပှၤပျံၤတၢ်ဖုးတၢ်ကၠီၣ်ထီၣ်မဲာ်ကိးပသူတနီၤ, လၢကိးပသူတစဲန့ၣ်ဒီး တၢ်ဟဲဒိးန့ၢ်နၤဧၢနီၤ, မ့ၢ်ကိးပသူလီၤန့ၣ် မ့ၢ်ပျံၤတၢ်ယဲန့ၣ်လီၤ, တၢ်ဟဲဒိးလီၤနီၤ, ပှၤတၢ်ဟဲဒိးလီၤတဂၤဒီးဘျီန့ၣ် ပှၤတဘျီန့ၣ်ဒုး သီခါတဲအီၤ, ကဲနၤအံၤမတၤတဂၤလဲၣ်, ပှၤကိးလီၤပျးဝဲဒီးအမံၤအသၣ်သ့ၣ်ဧါ, သီခါတဲဝဲဒၣ်, ခဲအံၤန့ၣ် တမ့ၢ်ယဟဲမၤအၢမၤသီနၤဘၣ်, ယဟဲနဲၣ်က့ၤနကျဲ, ဒီးယသ့ၣ်ညါနက့ၤကျဲတတုၤဘၣ် နက့ၤကျဲတဘၣ်ဘၣ်, ဒီးနတကြၢးအိၣ်တ့ၢ်လၢတၢ်ဘၢၣ်စၢၤယၤယဲၢ်ဘၣ်, သီခါနဲၣ်ဝဲအကျဲ သီခါအူလီၤဝဲ သီခါထူကဖၣ်ဝဲ သီခါမၤဝဲဒၣ်ဒီး နကဲသိးအစှၤကဒိၣ်ခီန့ၣ် ဒုးကဒိၣ်အအိၣ်တခါ, သီခါကအုၣ်လီၤထံကျါ သီခါတီဝဲပှၤတဂၤအခိၣ်တဒိပူၤ, တီမ့ၢ်ဂုၢ်လီၤဒီး ပှၤဝဲကဲသိးကဟဲဒိးသီခါဒီးဝဲဒူယဲၢ်နီၤ, ဒီးဝဲဒၣ်သီခါဂဲၤဂဲၤဂဲၤတကၠိၢ်ဖိနၤဧၢ, ပှၤသီခါဂဲၤတကၠိၢ်လီၤဝဲမၤသီခါတနၢၤဘၣ်နီၤ, ဝဲမၤသီခါတနၢၤလီၤကၠိၢ်ဖိတၢ်မုၢ်ပှၢ်လၢအဒိးဝဲတဂၤန့ၣ်လီၤဒီး လီၤဃံၣ်ပၢၢ် လီၤဃံၣ်ကဒါပၢၢ်ဒီးလီၤဒီး ဖီန့ၣ်ဒုးအဝဲ က့ၤနီၤ, အဝဲဘျီဒုး တၢ်မုၢ်ပှၢ်တဂၤန့ၣ်လီၤဒုး အဝဲနီၣ်က့ၤသးလီၤလၢတၢ်ကလၤဒုးန့ၣ် ဟးထီၣ်တၢ်ကလၤဒုးန့ၣ် အဟးထီၣ်ဘျီ, သီခါထူကဖၣ်သၣ်ကမဲာ်န့ၢ်အီၤ သီခါဟ့ၣ်ရဲၣ်လီၤန့ၢ်အီၤထံဘျီ သီခါ နဲၣ်န့ၢ်အီၤအကျဲသ့ၣ်ဝံၤဒီးပှၢ်တၢ်န့ၣ် ကဘိၣ်ကဘၣ် လၢမုၢ်ကဝီၤတညါနီၤ ပှၢ်သီခါဘၣ်ဂ့ၤညါတမီၢ်ဘၣ်နီၤ ပှၢ်ဘၣ်စးအီၤလၢပှၤလဲၤဝဲဟါလီၤခီ ယဲၢ်နၣ်ရံၣ်ဃုနၣ်ရံၣ်န့ၣ် ပှၤဘိၣ်ကတုၤလီၤမုၢ်ဝါထီၣ်နီၤ တုၤလၢတနၣ်ရံၣ်ခံနၣ်ရံၣ်သၢနၣ်ရံၣ်တနံၤညါလံနီၤ ဝံၤဒီးပှၢ်သီခါဂဲၤတပျၢ်ဝံၤဘျီဒုးန့ၣ်ဒုး အဝဲလီၤကဆါလီၤ ဝဲလၢဝဲက့ၤကျဲလံနီၤ က့ၤဒီးဒီဖိမိၢ်ခံဂၤလၢာ်လီၤနီၤ ဖဲသီခါနဲၣ်ဝဲအကျဲဒီးအဖိဒီးအမိၢ်သ့ၣ် ခံဂၤလၢာ်သီခါနဲၣ်ဝဲတပျၢ်ဃီလီၤဒုးဝဲသ့ၣ်က့ၤ ဖဲန့ၣ်နီၤ ဘျီန့ၣ်ဒုးတၢ်လီၤကဆါဝဲခဲလၢာ်ခဲဆ့ဘျီဒုး သီခါတဲဝဲတနၤညါအံၤဒုး ပဘၣ်အိၣ်ဝါထီၣ်မုၢ်ဖဲလီၤ သီခါတဲပက့ၤတသ့ဘၣ်နီၤ ဒီး ပမ့ၢ်အိၣ်ဝါထီၣ်မုၢ်ဖဲအံၤဘၣ်ဆၣ်နာ်က့န့ၣ် သုဝဲန့ၣ်သုတဘၣ်ဟးလီၤတၢ်ချၢဘၣ် သုအ့ၣ်ဆါမ့ၢ်ဂ့ၤ ဆံၣ်ဆါမ့ၢ်ဂ့ၤ သုဆံၣ်ဆါဝဲဖဲစံကဝီၤပူၤန့ၣ်လီၤ. ဖဲန့ၣ်သီခါဒီးဆံၣ်ဆါဝဲသ့ၣ်ဖဲစံကဝီၤပူၤလီၤ. ဆံၣ်ဆါဖဲန့ၣ်မံဖဲန့ၣ်လီၤဘျီ အဝဲသ့ၣ်အိၣ်ဖဲန့ၣ်တနၤဒွဲၣ်ကပီၤပနဲဒီတနၤနီၤ ဒွဲၣ်ကပီၤပနဲညါဒီတနၤလီၤဒုးကနဲညါကပီၤညါဝးဝးတနၤန့ၣ် ဒီးကဒွဲၣ်ကပီၤဝဲပနဲဒီတနၤလီၤဒုး လၢမုၢ်ဝါထီၣ် မုၢ်ဝါထီၣ်ဝဲဒၣ် ကကနးနးလီၤဒုး အဝဲသ့ၣ်န့ၣ်ဟဲက့ၤလံနီၤ ဟဲက့ၤလီၤဟဲက့ၤဆှၢက့ၤသီဘူၣ်သီခါသ့ၣ်ဒီး အဝဲသ့ၣ်ဟဲက့ၤမၤဘူၣ်မၤဘါက့ၤလၢဟံၣ်မး ကန့ၣ်လီၤ. ကဲသိးကွဲဘူၣ်ကွဲဘါက့ၤယန့ၣ် တစဲးတမှဲၤဘူၣ်အီၣ်ဘူၣ်အီက့ၤပှၤကညီတဝီဒီးဘျီဒုး ဖဲန့ၣ်ဒုး အဝဲသ့ၣ်ဟံၣ်တဖျၢၣ်န့ၣ်ဒုး ပှၤတအိၣ်လၢၤဘၣ်နီၤ ဟံၣ်တဖျၢၣ်န့ၣ် ဟံၣ်တဖျၢၣ်န့ၣ်ဒီးပှၤဃိလီၤက့ၤလံ ဟံၣ်တဖျၢၣ်န့ၣ် တၢ်ရဲၣ်တၢ်ကျဲၤဝံၤဒီးသီဘူၣ်သီခါသ့ၣ်က့ၤက့ၤလၢအတၢ်လီၢ်တၢ်ကျဲလီၤဒုး အဝဲပှၤဒိတဝီဖိသ့ၣ်တဖၣ်ဒီး ပှၤအိၣ်ဟံၣ်ဃီဟံၣ်ဃီသ့ၣ်တဖၣ်န့ၣ် အိၣ်တ့ၢ်က့ၤဖဲန့ၣ်ဘျီဒုး အဝဲ အဟံၣ်တဖျၢၣ်န့ၣ် ပှၤဃိလီၤက့ၤဝဲနီၤ တုၤလၢပှၤဃိလီၤက့ၤဝဲဘျီဒုး အဟံၣ်တဖျၢၣ်န့ၣ် ပှၤပာ်လီၤဃီဝဲတၢ်လီၢ်တက့န့ၣ်ယန့ၣ်နီၤ တၢ်လီၢ်တက့နီၤဒီး ပှၤတလဲၤသူၣ်အီၣ်တၢ်က့ဘၣ် ပှၤတမၤနီတမံၤက့ဘၣ်နီၤ ပှၤတလီၢ်ခံလီၤဒီးပှၤ သ့သ့ဘၣ်ဘၣ်ယ့နီၤ လၢ အဝဲလၢလီၢ်ခံလီၤန့ၣ် ပှၤလၢအိၣ်ဝဲလၢဃၣ်ဃၢၤတဂၤယ့နီၤ ပှၤလၢအိၣ်ဝဲဃၣ်ဃၢၤတဂၤယ့ဘျီဒၣ် ကဟဲပျီဝဲဒၣ်ဖဲတဝီဝဲန့ၣ် ကဟဲပျီဝဲဒၣ်ဖဲတၢ်လီၢ်ဖဲန့ၣ်မးနီၤ ကဟဲပျီဖဲန့ၣ်လီၤဒုးတၢ်ဟီၣ်ခိၣ်လီၢ်အဂုၤအဂၤဒုး အဝဲ နကဘၣ်လဲၤဖဲးလီၤပျီ နကဘၣ်မၤလီၤပျီ နနးကျံၤကျံၤယ့မးနီၤ ပှၤမ့ၢ်ဟ့ၣ်နၤဟံၣ်လီၢ်ဃီလီၢ်နာ်က့နီၤ တၢ်နသ့ၣ်ညါသ့ၣ်ခီသးပှၤညီဖဲန့ၣ် တအါဒံးဘၣ်လၢ အဝဲ ဟဲလီၤဃုဝဲတၢ်လီၢ်ဖဲန့ၣ်လီၤ ဟဲလီၤပျီဖဲန့ၣ်လီၤ ပှၤဒုးနဲၣ်ဝဲလၢတၢ်လီၢ်တက့န့ၣ် ဒီးပှၤတဲပျးဝဲအီၤတၢ်ဂ့ၢ်တၢ်ကျိၤသဲးမူးမူးနီၢ်နီၢ်ယ့နီၤ ပှၤတဲပျးဝဲအီၤတၢ်ဂ့ၢ်တၢ်ကျိၤမူးမူးနီၢ်နီၢ်လီၤဒီး အဝဲတဲဝဲတဘၣ်နီတမံၤဘၣ် တၢ်ပှၤနီၢ်ဟးထီၣ်ဝံၤလံ မတၤဒုးသးဝံၤလံ ဟံၣ်လီၢ်ဃီလီၢ်သ့ၣ်ဒီးပှၤဃိလီၤဝံၤဟံၣ်ဒီးဖးယံာ်လံဒီးလီၤပျီလီၤလံဒီး နီၢ်ထီၣ်က့ၤဒၣ်လၢာ်လံဒီး တၢ်ဝဲသ့ၣ်စးဝဲဒၣ်ဖဲဖဲသုဃိလီၤဝဲဝံၤ အိၣ်တ့ၢ်က့ၤအလီၢ်ခံသ့ၣ်တဖၣ်န့ၣ် မဲာ်တၢ်မၤအသးသ့ၣ်အိၣ်တမျိုးမျိုးဒံးက့ဧါနီၤ ဒီးပှၤတဲဒ်ပှၤလ့လိၤလ့ထီၣ်က့ၤလီၤဒီး တနၢ်ဟူတၢ်နၢ်သဲးနီတမံၤလဲၣ်လဲၣ်နီၤ, မ့ၢ်ဝံၤဘျီဒီး ပှၤလဲၤမၤလၢတၢ်သွၣ်ခိၣ်တဘျီခီ ပှၤလဲၤဖၠးဘၣ်ကျဲဖဲန့ၣ်သဲးဒီး အဝဲတနၢ်ဟူတၢ်ပှ့ၤတၢ်နီတမံၤမံၤလၢၤမးလဲၣ်နီၤ, ဒီးပှၤတဲယၤန့ၣ်ဘျီဒီး အဝဲတဲပျးပှၤညီတဲပှၤမ့ၢ်လိၤမ့ၢ်တီနီၤ, ဒီးပှၤတဲပှၤတဲသုလိၤလိၤတီတီလီၤ ဘၣ်ဆၣ်သနာ်က့ဒီး ပအိၣ်ဖဲဒုးပတလဲၤအိၣ်ဘၣ် ပဝဲဒၣ်ဒုး ပှၤလၢအဝဲပသးဒုးပဆိကမိၣ်လီၤန့ၣ်ဟီလီၤမး တမ့ၢ်တၢ်ဒုၣ်တၢ်ထုဘၣ်မး တဲဝဲဒၣ်, အဝဲပဆိကမိၣ်လၢပသးပူၤလၢ ပှၤသံဆူၣ်သံကၠီအဟံၣ်ဒီးပှၤမၤတၢတၢ်ဟံၣ်လီၢ်ယဲ ပတအဲၣ်ဒိးအိၣ်ဘၣ်မး, ဒီးအဝဲပှၤဟံၣ်ဖိဃီဖိတဒူၣ်န့ၣ်ဟီန့ၣ် အိၣ်ဝဲဒၣ်အဖိခွါခံဂၤ ဒီးအဖိမုၣ်တဂၤက့နီၤ, ဟဲလီၤဝဲဒၣ်ဟံၣ်ဖိဃီဖိခဲလၢာ်ခဲဆ့န့ၣ် ယဲၢ်ဂၤက့နီၤ, ကိးဝဲဒၣ်ဟီၣ်ခိၣ်လီၢ်တက့ၢ်န့ၣ်ဘၣ်ဖဲးဖျီ ကိၣ်ညၣ်တစဲးဒုး တဲဒၣ်ပကအိၣ်လီၤ မ့တမ့ၢ်ယၤန့ၣ် မ့တမ့ၢ်ယၤန့ၣ်ဟီနီၤ, ဘၣ်ဆၣ်န့ၣ် အဝဲသ့ၣ်တချုးအိၣ်ဘၣ်ခါဒုး အဝဲသ့ၣ် ဖံးန့ၢ်ဝဲဒီးသီဘူၣ်သီခါမုၢ်မုၢ်နီၢ်နီၢ်နီၤ, အဝဲဟီၣ်ခိၣ်လီၢ်ထိၣ်လီၤဝဲ ဒွးလီၤဝဲဝံၤဘျီဒီး အဝဲ လဲၤကွဲန့ၢ်ဝဲဒီးသီဘူၣ်သီခါမၢသီခါဟဲ ကွၢ်ဟဲဒွးန့ၢ်အဝဲသ့ၣ်ယဲယဲန့ၣ်မးနီၤ, သီခါဟဲလီၤသီခါကွၢ်လီၤဝဲလီၤဒုး သီခါဒုးသ့ၣ်ညါပာ်ဝဲအိၣ်က့မး အတၢ်ဂ့ၢ်တၢ်ကျိၤယဲန့ၣ်လီၤဒုးပူၤကွံာ်လၢ အဝဲခံနံၣ်သၢနံၣ်ဘၣ်ဆၣ်နီၤ, သီခါလၢအသ့ၣ်နီၣ်ယဲန့ၣ်အိၣ်တနီၤဒံးဘျီဒုး သီခါ တဲအီၤလၢတဘၣ်နီတမံၤဘၣ်နီၤ, ဒီးပက ဘါန့ၢ်နၤ ပက ကၠီကွၢ်န့ၢ်နၤယါနီၤ, သီခါဘါန့ၢ်အတၢ်မ့ၢ်ဂ့ၤ ထိၣ်လီၤန့ၢ်အီၤဒ်မ့ၢ်ဂ့ၤ သီခါမၤနီတမံၤမ့ၢ်ဒီး အဝဲသီခါတဲဝဲယါ တၢ်လၢအဝဲဘှဲၣ်လီၤဝဲနီၤ, သီခါတဲကျီပျီမ့ၢ်ယါ နမ့ၢ်အဲၣ်ဒိးအိၣ်န့ၣ် အဝဲကျီပျီ ကျီပျီမၤပျီဝဲဘျီ သီခါတဲဝဲဒၣ်ကဲ နထိၣ်လီၤစၢ်ကွၢ်ဖဲဖဲအံၤန့ၣ်နီၤ, ပကပာ်လီၤဝဲဒၣ် ကဲ သီခါပာ်လီၤဝဲဒၣ်ဘုသး, သီခါပာ်လီၤဝဲဒၣ်ဘုသးတ အဝဲ တကၠီၤ ကဲသိးအဝဲအဟံၣ် အဝဲကထိၣ်လီၤကဲသိးအခိၣ်လီၤမး တကၠီၤတကၠီၤတကၠီၤ, သီခါတဲဝဲဒၣ်ဘုသးမ့ၢ်လီၤမၢ်ဒီး နဟီၣ်ခိၣ်လီၢ်ဝဲနအိၣ်တန့ၢ်ဘၣ်မးနီၤ, ဘုသးမ့ၢ်တလီၤမၢ်ဘၣ်ဒီး နအိၣ်န့ၢ်မး သီခါဘှဲၣ်လီၤဒီးဟုသးတကၠီၤတအါက့ဘၣ် တပြဲးဖိတပြဲးဖိနီၤ, ဒီး အဝဲ သီခါမၤယါန့ၣ်ဝံၤလီၤ သီခါဒီးတၢ်အူတၢ်ပီၢ်သဲးဝံၤဘျီဒီးသီခါက့ၤ, ဒီးအဝဲသ့ၣ်သ့ၣ်စ့ၢ်ကီးက့ၤ, အဝဲသ့ၣ်ဟဲကွၢ်ထီၣ်က့ၤဝဲလၢမုၢ်ဝါထီၣ်န့ၣ် တၢ်တလီၤမၢ်နီတမံၤမံၤဘၣ်နီၤ, လီၤမၢ်နီတမံၤလီၤ သီခါတဲနအိၣ်သ့လီၤ မ့ၢ်ယါန့ၣ်ဟံၣ်တၢ်လီၢ်တခါ, ဘျီဒီး အဝဲသ့ၣ်တဲဘၣ်က့ၤဝဲဒူခိၣ်သဝီနၢ်ဖဲန့ၣ်နီၤ, လဲၤဃ့ဝဲဒီးတၢ်ပျဲသ့ၣ်မတၤဖဲန့ၣ်လီၤ တဲဝဲသီခါ တဲပှၤလၢပအိၣ်သ့လီၤ တၢ်လီၢ်အဝဲအံၤ အဝဲပကအိၣ်လီၤ, ပတပျံၤတၢ်ဖုးတၢ်ဘၣ်နီၤ, ဒီးပှၤသံဒီးကက့ၤဝဲလၢအကျိၤအကျဲလံနီၤ, ပှၤနဲၣ်န့ၢ်အကျဲဒီးလီၤမၢ်ဖးယံာ်လံဒီးန့ၢ်လၢအနံၣ်လံဒီး ပနာ်လၢ မ့ၢ်တဖိးမံလိာ်သးဘၣ်ဒီး တၢ်ဂ့ၢ်တၢ်ကျိၤဒီးကဘၣ်အိၣ်ဒံးဖဲလီၤနီၤ, အဃိန့ၣ် အဝဲပှၤကဘၣ်နၢ်ဟူထွဲဒံးနီၤ, ခဲအံၤပှၤတနၢ်ဟူထွဲနီတမံၤလၢၤဘၣ် သီခါစ့ၢ်ကီးဟဲဒွးန့ၢ်ယၤဒီး အဂ့ၤလီၤဃီဒီး ယကအိၣ်လီၤ အဝဲတဲဘၣ် လဲၤတဲဘၣ်သကိးတဝီသးပှၢ်ဖဲန့ၣ် အဝဲလဲၤတဲဘၣ်တဝီသးပှၢ်ဖဲန့ၣ်ဘျီ အဝဲသ့ၣ်လဲၤဃ့အီၣ်တဝီသးပှၢ် အၢၣ်လီၤတူၢ်လိာ်ဝဲအဝဲသ့ၣ်န့ၣ်, အၢၣ်လီၤတူၢ်လိာ်ဝဲအဝဲသ့ၣ်ဘျီဒီး တဝီသးပှၢ်ဒိၣ်ထီၣ်ကျီ ဒီးပှၤသီခဲအိၣ်ဖဲဖဲအံၤ, ဒီးသုအိၣ်ဃီဒီးတအါဒူၣ်တအါထၢကဲဘၣ်နီၤ, ဟံၣ်ခိၣ်ဃီခိၣ်ဃီဒီးတအါကဲဘၣ်, ပအိၣ်ဒီးအံးထွဲကွၢ်ထွဲစၢၤလိာ်သး, တၢ်တခါတခါ မ့ၢ်တဂ့ၤတဘၣ်ဘၣ် မ့ၢ်တကြၢးတဘၣ်ဒီးတဲလိာ်သးနီၤ, မ့ၢ်ကြၢးမ့ၢ်ဘၣ်ဃီဒီးဟ့ၣ်ဂံၢ်ဟ့ၣ်ဘါလိာ်သးနီၤ, အဃိဒီးတၢ်မ့ၢ်ကဲထီၣ်သးတမံၤတမံၤဒီး တိစၢၤမၤစၢၤလိာ်သး တဝီသးပှၢ်တဲအိၣ်ဖှိၣ်လီၤ အဝဲသ့ၣ်ညါန့ၣ်ကိးဖှိၣ်အဝဲသ့ၣ်ဝံၤဘျီဒီး ဝံၤဘျီဒီး အဝဲသ့ၣ် လဲၤဖဲးပျီက့ၤဝဲမုၢ်မုၢ်နီၢ်နီၢ်ဘျီဒီး ထိၣ်လီၤဝဲဟံၣ်ထူၣ်လီၢ်သဲး ထိၣ်လီၤဝဲဒၣ် အဝဲ ဟံၣ်လီၢ်ဃီလီၢ်သဲး ကနးနးယါန့ၣ်မး, ဝံၤဘျီဒီး အဝဲသ့ၣ်ဟဲက့ၤ ဟဲက့ၤလီၤဒီး လၢလီၢ်ခံတနံၤန့ၣ် အဝဲသ့ၣ်န့ၣ် ကဘီးထီၣ်က့ၤဟံၣ်ထူၣ်မတၤဒုထူၣ်သဲးဒီး ဒုးပှၤအိၣ်တၢ်လၢပှၤညီလၢညါခါဒီး သုသ့ၣ်ညါတၢ်လီၤနီၤ, အဝဲပှၤတဲဝဲဒၣ်ဟးတိစၢၤမၤစၢၤလိာ်သးယါန့ၣ်လီၤနီၤ, မ့ၢ်တ့ဟံၣ်တဖျၢၣ်ပှၤဟးတ့စၢၤလိာ်သးနီၤ, နတ့တမ့ၢ်တၢ်အယံာ်ဘၣ်, နတ့တတံာ်တာ်လၢဒီနွံဘၣ်, ဟံၣ်တဖျၢၣ်န့ၣ် နတ့အဂၤအါယါန့ၣ် နဖီၣ်စဲးနၤဖီၣ်စဲးယၤဖီၣ်စဲးလီၤဒီး အဝဲ တသီခံသီဝံၤလီၤနီၤ, ဖဲန့ၣ်ဘျီဒီး အဝဲသ့ၣ်တဲသကိးလိာ်သးလီၤဒီး တၢ်တၢ်အိၣ်ဆိၣ်အိၣ်လိၣ်က့နီၤ, န့ၣ်ပူၤလီၤဒီး ဖီအီၣ်ဝဲကသူတကပၢၤလီၤန့ၣ်, အဝဲထိၣ်လီၤဒွးလီၤဝဲဝံၤဘျီဒီး ခူၣ်လီၤဝဲအပူၤတနီၤ, မ့ၢ်ဝံၤလီၤဘီးထီၣ်ဝဲဒၣ်တဒီကၠိ, အဝဲတၢ်တီတနီၤ ဘီးထီၣ်တဒီကၠိတနီၤ ပှၤနမၤစဲးယၤမၤစဲးယၤန့ၣ်ဘျီဒီး ယံာ်လီၤန့ၣ် အဝဲ အခိၣ်ဒုးမ့ၢ်တထီၣ်ဒံးဘၣ်သ့ၣ်န့ၣ် အဝဲအတၢ်တီသ့ၣ်မတၤထီၣ်လံနီၤ, အတၢ်တီသ့ၣ်မတၤထီၣ်လံဘျီ, အိၣ်ဘှံးတနံၤ လၢလီၢ်ခံနံၤလီၤထံၣ်လိာ်သးလီၤဒီးလဲၤမၤလီၤ, နတ့စဲးယၤဖီၣ်စဲးယၤဘျီဒီး အဝဲအတဒီကၠိဒီး အတိၤဖိခီၣ်သဲးလီၤလံနီၤ, အတိၤဖိခီၣ်သဲးမတၤတလီၤဝံၤလံတနံၤ လၢလီၢ်ခံတနံၤလီၤဒီး အိၣ်တ့ၢ်လၢပှၤကဒုးထီၣ်ခိၣ်လီၤ, မၤဖျါန့ၣ်ပှၤ လဲၤမၤစဲးယၤတိၢ်မၤစဲးလီၤ ဖီအီၣ်တၢ်တနီၤဘျီဒီးဖီအီၣ်နီၤ, မုၢ်ထူၣ်အီၣ်တၢ်ကိၢ်ထီၣ်လီၤဒီး မၤအီၣ်ထံပူၤထံချီသ့ၣ်မတၤဒီး ဒိအီၣ်သကိးအီသကိးယါန့ၣ် ပှၤကညီလၢညါဒုး မုၢ်လုၢ်ပၢ်လၢ် ပှၤကညီလၢခူခိၣ်ကစၢၢ်ကျါဒုး အိၣ်မူမၤဒိးမၤကါကကန့ၣ်နီၤ, ဒီးတုၤလၢအဝဲသ့ၣ်ဝံၤဘျီ ဟံၣ်ဝံၤဝဲမူးမူးနီၢ်နီၢ်နီၤ, ဝံၤဘျီဒီး အိၣ်တ့ၢ်က့ၤလၢဘၣ်တ့ၢ်က့ၤလၢတၢ်ဟးလူၤဟးလီၢ်သ့ဧါ, အိၣ်တ့ၢ်က့ၤလၢဘၣ်မၤက့ၤအဝဲ ကဲသိးလၢ ပှၤပာ်လီၤထံလီၢ်သ့ဧါ မတၤဒုသ့ဧါ န့ၣ်မ့ၢ်နီၤ. ဖဲန့ၣ်လီၤဒီး အဝဲသ့ၣ်မၤက့ၤဝဲ အဝဲသ့ၣ်ကစၢ်န့ၣ်နီၤ, အဝဲသ့ၣ်မၤက့ၤဝဲကစၢ်အိၣ်ဖဲန့ၣ်လီၤဒီး အဝဲသ့ၣ်ဟံၣ်ဘျီဒီး ဝံၤဝဲမူးမူးနီၢ်နီၢ်ဘျီဒီး ခွဲပျီလီၤတၢ်မၤကစဲကစီသ့ဝံၤဘျီဒီး အဝဲသ့ၣ်ဟဲက့ၤကၠီၤထီၣ်ဝဲဒၣ်တၢ်ဖိတၢ်လံၤလံနီၤ, ဟဲက့ၤကၠီၤထီၣ်ဝဲဒၣ်တၢ်ဖိတၢ်လံၤဘျီဒီး ပှၤလၢညါသ့ၣ်စ့ၢ်ကီးန့ၣ် အဝဲ ကထီၣ်ဟံၣ်ထီၣ်ဃီန့ၣ် အဝဲမၤအသီဘူၣ်သီခါအိၣ်ယ့နီၤ, လဲၤကိးန့ၢ်ဝဲသီခါမၢသီခါဟဲဘါန့ၢ်အတၢ် သီခါဟဲဘါထုကဖၣ်န့ၢ်အတၢ်ဝံၤလီၤ သီခါဟဲယူၤပလံၤဃီ ပှၤတဲယၤန့ၣ်မ့ၢ် ဟဲဘါန့ၢ်အတၢ်မတၤသဲးလီၤဒီး အဝဲသ့ၣ် မံဝဲဖဲန့ၣ်တနၤလီၤဒီး တဘၣ်နီတမံၤကဲဘၣ်နီၤ, အဝဲသ့ၣ်အိၣ်မံ အဝဲသ့ၣ်မံမံမံ ပူၤကွံာ်တနွံတနွံ အဝဲသ့ၣ်ဟံၣ်န့ၣ်ပူၤ အဝဲသ့ၣ်အိၣ်ပၠးတ့ထီၣ်ပၠးမတၤဒုမၤ ကယီကယီကယီယံာ်ဘျီဒီး အဝဲဝံၤအီၤလၢ ယံာ်အီၤလၢအလါလီၤဒီး တၢ်ခဲလၢာ်ခဲဆ့ ဘၣ်လီၢ်ဘၣ်စးက့ၤက့နီၤ, အိၣ်လီၤဒီးမၤက့ၤဝဲဒီးကရၢကရၢသဲးကၢ် ကဲထီၣ်နကွၢ်က့ၤလီၤဂာ်ကဲသိးဟံၣ်ဖိတဖျၢၣ်က့နီၤ, ကဲသိးဟံၣ်ဖိတဖျၢၣ်ဒီးပှၤအိၣ်ဖဲန့ၣ်ဃီဒီး ပသ့ၣ်ညါတၢ်လီၤ ပှၤကညီလၢညါဒီး အိၣ်မူလၢသံၣ်လၢဃုာ် အိၣ်မူလၢစ့လၢဝဲလၢ အဝဲဒီးတၢ်ဘုၣ်အီၣ်ဆၣ်ဖိကီၢ်ဖိဘုၣ်အီၣ်ထိးဘုၣ်အီၣ် မဲာ်တဲးလဲးဘုၣ်အီၣ်ကျီၢ်ဘုၣ်ပနၢ်သဲးကန့ၣ်လီၤနီၤ, ပှၤမၤကန့ၣ်နီၤ, အဝဲ ဘျီဒီး ဟဲလီၤဖဲန့ၣ်လီၤ လဲၤဃုကွၢ်ဝဲဟီၣ်ခိၣ်လီၢ်တက့ၢ်နီၤ, လဲၤဃုကွၢ်ဟီၣ်ခိၣ်လီၢ်တက့ၢ်လၢ ကသူၣ်အီၣ်ဖျးအီၣ်တၢ်ဘျီဒီး ပှၤလဲၤလၢသဝီသးပှၢ်ဘျီဒီး သဝီသးပှၢ်ဒိထီၣ်ကျိးလံနီၤ, ကဲပှၤဟဲအိၣ်သီတဒူၣ်အံၤ သုစ့လီၢ်နၢ်လီၢ်သ့ၣ် အလီၤဟိလီၤဖျၢၣ်မ့ၢ်အိၣ်ဒီး ဆါလီၤန့ၢ်အီၤက့ယါနီၤ, ဖဲန့ၣ်ဘျီဒီး ပှၤဆါလီၤန့ၢ်ဝဲအီၤ စ့လီၢ်တက့ၢ် ဒီးမ့ၢ်ဝံၤလီၤန့ၣ် ပှၤဟ့ၣ်လီၤ အီၤစ့လီၢ်တက့ၢ်န့ၣ်ဒီး မၤအီၣ်ဝဲဒီးဟံၣ်ဖိဃီဖိဖဲအကြၢးဘၣ်န့ၣ် ပှၤကွၢ်ဝဲဒၣ်နီၤ, နမ့ၢ်သူၣ်အီၣ်ဖျးလီၤဒီး နအီၣ်ယၢၤလီၤယါန့ၣ်နီၤ, ဒီးအဝဲမၤဝဲယါန့ၣ်ဘျီဒီး အီၣ်ဘၣ်က့နီၤ, အဝဲသ့ၣ်လုၢ်အီၣ်ဒၣ်သးသမူယါန့ၣ် တနံၤနံၤ တနံၤ, ဒီးပှၤဟံၣ်ဖိဃီဖိဒူၣ်န့ၣ်ဒီး အဝဲအဲၣ်ဒိးထူအဲၣ်ဒိးယွၤအဲၣ် ဘူၣ်အဲၣ်ဘါယါန့ၣ်နီၤ ဒီးကဒံကဒါဝဲသ့ၣ်မ့ၢ် သူၣ်လီၤအီၣ်တၢ်မ့ၢ်အီၣ်ဘၣ်လဲၤကၠီၤန့ၢ်သီခါစိဝဲမးဒီး အပိာ်မၤဂ့ၤမးနီၤ, မ့ၢ်လီၤဒီးကွဲဟဲဟးဝဲဒၣ်သီခါလၢအဟံၣ်န့ၣ် အဝဲခံနွံသၢနွံတဘျီ မ့ၢ်ဘၣ် ခံနွံတဘျီ ကွဲဟးဝဲဒၣ်သီခါလၢဟံၣ် သီခါဟဲဟးလၢဟံၣ်ပိာ်မၤယါန့ၣ်နီၤ, သီခါဟဲဘူၣ်န့ၢ်ဘါန့ၢ် အတၢ်ဟးလီၤခီဒီး အဝဲသ့ၣ်ဘါဃိၣ်ဘါဝါ အဝဲဒၣ်ဒီး မုာ်ယါန့ၣ် ပှၤဟံၣ်ဖိဃီဖိဒူၣ်န့ၣ် အဝဲသ့ၣ်မၤန့ၢ်ဒၣ်မိၢ်ပ့လ့လ့တဘ့ၣ်နီၤ, ဆၢကတီၢ်ဘၣ်န့ၣ် မိၢ်ပ့လ့သီလီၤပ့လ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 ့နီၤ, အဝဲသ့ၣ်ဘူၣ်တၢ်ဘါတၢ် ဟံၣ်ဖိဃီဖိတဂၤ တဂၤတဂၤနီၤ, ဘူၣ်တၢ်ဘါတၢ်ဝံၤ က့ၤနုာ်လီၤလၢလီၢ်မံပူၤနီၤ, ဒီးမုၢ်ဝါထီၣ်ဃီန့ၣ်ဒီး ဂီၤက့ၤမး ဒိးထီၣ်ဝဲဒၣ်မိၢ်ပ့လ့လ့တဘ့ၣ်န့ၣ်နီၤ, ပာ်ထီၣ်ဝဲအမံၤခိၣ်အမျးဒုခိၣ်ဒီး ပှၤမၤဝဲပိာ်မၤယါနီၤ, အဝဲသ့ၣ်အိၣ်မၤဝဲယါန့ၣ်ဒီး လဲၤဒီးဖဲးသံၣ်ဖဲးဃုာ် လဲၤမၤစ့မၤဝဲၢ် လဲၤသူၣ်လီၤဖျးလီၤနီၤ, တၢ်ကိၢ်ခါဒီး ဝဲဒၣ်ပှၤသူၣ်အီၣ်ဝဲဒၣ်တၢ်ဒိးတၢ်လၣ် ဒီးလူဝဲအထံအနိသဲးမတၤန့ၣ်န့ၣ်နီၤ, မ့ၢ်လၢတၢ်စူၤလီၤဒီး မၤအီၣ်ဘုမၤအီၣ်ဟုသဲးယါန့ၣ်နီၤ, အဝဲသ့ၣ်မၤတရံးဝဲယါန့ၣ်နီၤ မၤတရံးဝဲယါန့ၣ် တလီၤဒိဘၣ်က့ဘၣ်နီၤ, အဝဲသ့ၣ်တၢ်န့ၢ်မ့ၢ်အါဒီးနကိးအီၣ်လီၤသး ယကိးအီၣ်လီၤသးဟး ဆါဝဲမ့ၢ်ကဒံကဒါလၢသဝီပူၤန့ၣ်ဒီး န့ၢ်အီၣ်ဘၣ်ဝဲက့နီၤ ယါန့ၣ်နီၤ, မၤအီၣ်ဝဲလုၢ်အီၣ်ဝဲသးသမူယါန့ၣ်နီၤ, မၤလုၢ်အီၣ်ဝဲသးသမူယါလၢယိယိတီတီဒီး အဝဲအဲၣ်ပၠးထူအဲၣ်ပၠးယွၤယါန့ၣ်လီၤဒီး ပှၤကွၢ်တၢ်ဟံၣ်ဖိဃီဖိဒူၣ်လီၤဆီယါနီၤ, အဝဲယါဒုးဟဲအိၣ်ဒီးလၢပလီၢ်ခံဒီး လဲၤထီၣ်လဲၤထီၣ်အဟံၣ်အဃီဒီး ပှၤအဝဲတီၤဝဲအဟံၣ်အဃီန့ၣ် ကွၢ်ဂ့ၤမးက့နီၤ, မၤဝဲအဟံၣ်အဃီန့ၣ် ကစဲကစီနီၤ, ပှၤကွၢ်တၢ်လီၤပှၤကျါလီၤဆီယါနီၤ, ဖဲန့ၣ်ဘျီန့ၣ်လၢ တယံာ်တမီၢ်ဝဲအိၣ်န့ၢ်ဝဲဒၣ်အဟံၣ်တဖျၢၣ်န့ၣ် ပမ့ၢ်တဲတၢ်ကတိၤလၢအဖုၣ်ဒုး န့ၢ်အီၤက့လၢအနံၣ်နီၤ, တနံၣ်ဘျဲၣ်ဘျဲၣ်ကအိၣ်လၢဘူးအခံနံၣ်န့ၣ်နီၤ, ဖဲန့ၣ်သ့သ့ဘၣ်ဘၣ်ယဲနီၤ, တၢ်ဒုးမံမီၢ်ညီအီၤနီၤ, တၢ်ဒုးမံမီၢ်ညီအီၤ သိးဘၣ်ဒီးတၢ် မုၢ်ပှၢ်တဂၤန့ၣ် ဘၣ်ဒီးကပာ်ခူသူၣ်ဃာ်အတၢ်အိၣ်တမံၤနီၤ, ဘျီပှၤတထံၣ်ဘၣ်န့ၣ်နီၤ, ဘၣ်ဆၣ်သနာ်က့အီၤန့ၣ် အဝဲဒုးကဘၣ်က့ၤခိးဒုးတအိၣ်က့ဘၣ်နီၤ, ဒီးတယံာ်တမီၢ်လီၤန့ၣ် အပှၢ်တၢ်ဒုးမံမီၢ်အီၤတခါနီၤ, တၢ်ဒုးမံမီၢ်အီၤတခါန့ၣ် တဲဝဲဒၣ် သးခူလီၤပာ်ဝဲဒၣ် သးစံညၣ်န့ၣ် တဘိၣ်ဖိဒီး တဘိၣ်ဖိလီၤ, အဝဲနလဲၤထုးထီၣ်က့ၤဖဲန့ၣ်နထံၣ်လီၤ, ဖဲန့ၣ်ဘျီန့ၣ်ဒီး အဝဲ လဲၤ မုၢ်ဝါထီၣ်ဘျီဒီး အဝဲလဲၤခူၣ်ဝဲန့ၣ် လဲၤခူၣ်ကွၢ်ဒ်သိးတၢ်တဲအီၤအသိးဒီး အဝဲလဲၤဝဲဘျီဒီး တိဝဲန့ၣ်နီၤ, အဝဲလဲၤဘျီဝဲတိဘျီဒီး စံညၣ်တခါန့ၣ်ဒုး ပှၤအိၣ်ဝဲတဘိၣ်ဖိက့ တဘိၣ်ဖိက့ဘျီဒီး အခံဘျီဒီး အဝဲဟဲဝဲလၢသီခါအိၣ်န့ၣ်နီၤ, အဝဲတဲပၠးဝဲလၢသီခါဘျီဒီး အဝဲလဲၤကၠီၤစိလဲၤတဲပၠးသီခါလီၤဘျီဒီး သီခါတဲဝဲ တၢ်ဂ့ၢ်ဒီး နကဘၣ်ဘူၣ်ထူဘါယွၤ နကဘၣ်အဝဲမၤဘူၣ်မၤဘါတစဲးမးနီၤ, ကံညါမ့ၢ်တစဲးဝဲဘၣ်ဆၣ်တၢ်ပိာ်မုၣ်ပှၢ်တဂၤန့ၣ်ဒုး အတဟဲက့ၤမၤတဲအီၤလၢၤဘၣ် ဘၣ်ဆၣ်သနာ်က့ ဘၣ်သ့ၣ်သ့ၣ်န့ၣ် အက့ၤတတုၤတဝီၢ်တက့ၢ်ဘၣ်နီၤ, အိၣ်အနံၣ်လၢအဆံနာ်က့န့ၣ် ပှၤတထံၣ်ကီးဘၣ် ဘၣ်ဆၣ်သနာ်က့န့ၣ် ပှၤက့ၤတသ့ဘၣ်ခီဖျိ ဝဲ မ့ၢ်တဟ့ၣ်နၤတၢ်ခါဘၣ်အဃိန့ၣ် နကဘၣ်ဘူၣ်ဘၣ်ဘါန့ၢ်အီၤတစဲးဖိနီၤ, ဖဲန့ၣ်ဘျီန့ၣ်ဒုး ပဝဲဒုးသီခါ အဝဲတဲဝဲဒၣ်သီခါ ပကမၤဘူၣ်ဒိၣ်ဒိၣ်မုၢ်မုၢ်ဒုး ပတအဲၣ်ဒိးမၤက့ၢ်ဘၣ်မးနီၤ, ဘၣ်ဆၣ်သနာ်က့ နသးမ့ၢ်အိၣ်ဒီးဟဲဘါန့ၢ် ပတၢ်ဘျီဒီး အဝဲ ပှၤလၢပခိၣ်ပဃၢၤတဂၤခံဂၤဘျီဒီး အဝဲပကရဲၣ်န့ၢ်အီၤထံတစဲးဖိဒီးမးနီၤ, ဖဲန့ၣ်ဘျီန့ၣ်ဒုး အဝဲတဲဝဲသီခါန့ၣ် ဖဲန့ၣ်ဘျီသီခါဒီး အတဲလီၤသးဘၣ်နၢ်ဘၣ်နၢ်လီၤဒီး ဆၢကတီၢ်ဘၣ်န့ၣ် သီခါဟဲဘါန့ၢ်တၢ်လံနီၤ ဆၢကတီၢ်ဘၣ်သီခါဟဲဘါန့ၢ်အတၢ်ဘျီဒီး အဝဲသီခါရဲၣ်န့ၢ်အဝဲတၢ်မုၣ်ပှၢ်န့ၣ် ထံဂံၢ်သဲး သီခါမၤဝဲကၠၢ်ကၠၢ်နးနးဝံၤဘျီလီၤဒီး သီခါဃ့ဘါထုကဖၣ်သဲးဝံၤဘျီဒီး အဝဲ ပှၤ ဘုၣ်အီၣ်ဘုၣ်အီၣ်က့ၤတၢ်စဲးန့ၣ် မ့ၢ်အီၣ်သကိးမ့ၤဖဲဟံၣ်ပူၤန့ၣ်နီၤ, အီၣ်ဝဲဝံၤလီၤဒီး အီသကိးထံကျီထံနိ, အီၣ်မ့ၤအီထံ အီသကိးထံကျီထံနိ ကိၣ်ဖိနီဖိသဲးဝံၤဘျီဒီး နက့ၤလၢဟံၣ်ယၤ ယက့ၤလၢဟံၣ်သီခါန့ၣ် က့ၤက့ၤအီၤလၢဖၠၣ်နီၤ, က့ၤအီၤလၢဖၠၣ်လီၤဒီးလၢမုၢ်နၤခီန့ၣ် အဝဲဟံၣ်ကစၢ်လၢဟဲအိၣ်က့ၤတဂၤန့ၣ် မံမီၢ်ဘၣ်က့ၤတၢ်နီၤ, မံမီၢ်ဝဲဒၣ် တဲဝဲဒိၣ်မုၣ်ဧၢ တၢ်ဘျုးဒိၣ်မးနီၤ, အဝဲခဲအံၤဒုး ယတၢ်မၤဒုးဝံၤဝဲလၢာ်လၢာ်က့က့လံနီၤ, အဝဲတၢ်ခဲလၢာ်ခဲဆ့ဒုး အိၣ်တ့ၢ်က့ၤလၢနစုပူၤလီၤ, နၤဒီးယၤဒုး တမ့ၢ်လၢပကထံၣ်လိာ်သးလၢၤဘၣ် တဲဝဲဒၣ်နီၤ, အဃိန့ၣ်ဘျီဒီး တၢ်မုၣ်ပှၢ်နီၣ်ဖုသးထံၣ် ပှၤ အသူကနိးအသးကနိးမ့ၢ်ဂ့ၤဘျီနီၤန့ၣ် အကပလီၤ အသူကနိးအသးကနိး အကပလီၤဘျီ ပှၤဝဲကိးဖုသ့ၣ်နီၣ်ထီၣ်ဝဲဒၣ်အဝၤနီၤ, တဲဝဲဒၣ်ဝၤဧၢ, တဲဝဲဒၣ် ပဝဲဒုး ပန့ၢ်ဘၣ်တၢ်ဘူၣ်တၢ်တီၢ်တခါလံ တဲဝဲဒၣ်, ပန့ၢ်ဘၣ်က့ၤပှၤကျဲတဂၤနီၤ, ပဆှၢဘၣ်က့ၤပှၤညီ, ဒီးပှၤလၢပဟဲအိၣ်အဟီၣ်ခိၣ်လီၢ်တဂၤအံၤန့ၣ် ဘၣ်သ့ၣ်သ့ၣ်န့ၣ် တၢ်ခါမ့ၢ်တလီၤအုၣ်ဘၣ်ဒီး အဝဲက့ၤတသ့ဘၣ်အခိၣ်ဃိန့ၣ်ဒီး အဝဲဘၣ်ခိးဝဲလီၤ. ကဲအဝဲဟ့ၣ်လီၤပှၤဝံၤဒုးတဲဝဲ အဝဲမၢလီၤထွဲက့ၤယၤဒီး တၢ်ဝဲဒုးတဘၣ်ဆဲးတသးလၢၤဘၣ်, တၢ်လီၢ်တၢ်ကျဲတခါမ့ၢ်ဂ့ၤ မနုၤဒုးမ့ၢ်ခဲလၢာ်ခဲဆ့န့ၣ် အဝဲဒုး အခဲဒီးအဝဲက့ၤဘၣ်ဝဲဂ့ၤဂ့ၤလံနီၤ. အခိၣ်ဃိန့ၣ်လီၤဒီး ပဝဲ အဝၤတဲအီၤ နမံမီၢ်ဒၣ်န့ၣ် အဂ့ၤလီၤမးနီၤ, ဒ်လဲၣ်ဂ့ၤဒ်လီၢ်ဂီၤဒုး ပမၤတၢ်ဂ့ၤဒုး ပထံၣ်တၢ်ဂ့ၤလီၤမး. အခိၣ်ဃိန့ၣ်ဒီး အဝဲသ့ၣ်ဟံၣ်ဖိဃီဖိဒီးတၢ် အဲၣ်ဘူၣ်အဲၣ်ဘါယံၤလၢကစၢ်ကျိးကစၢ်ကျးန့ၣ် တၢ်စံၣ်တဲၤတဲနၤန့ၣ်နီၤ, အဝဲသ့ၣ်အဲၣ်ဘူၣ်အဲၣ်ဘါယံၤနီၤ. ဘျီန့ၣ် အဝဲသ့ၣ် ကိးဟါဒဲးန့ၣ် အဝဲသ့ၣ်ဘူၣ်ဒီးဘါတၢ်တချုးမံဘၣ်, ကိးဂီၤဒဲးန့ၣ် အဝဲသ့ၣ်မံပၢၢ်ထီၣ်န့ၣ် ဘါတၢ်နီၤ, တဂၤတဂၤ သိၣ်လိဝဲအဒံၣ်အဖိလၢကစၢ်ကျိးကစၢ်ကျးဒ်နီၤ တဲဝဲဒၣ်ဖိသ့ၣ်လံၤသ့ၣ် တဲဝဲဒၣ်, နသုတချုးလဲၤတချုးက့ၤန့ၣ်နီၤ, အဝဲသု ဘါထုကဖၣ်တၢ်ဝံၤမး သုလဲၤ, မ့ၢ်ဝံၤဘျီဒီးသုဟဲက့ၤလၢသုကမံအဆၢကတီၢ်န့ၣ် ဘါလီၤသုလီၢ်မံခိၣ်ဝံၤမးက့ၤ, က့ၤမံနီၤ, ဒီးမံနီၤ, ဒီးအဝဲသိၣ်လိဝဲအဒံၣ်အဖိမ့ၢ်မ့ၢ်နီၤဒီး အဝဲ တၢ်ဂ့ၤတၢ်ဝါဟဲဒုးထံၣ်အဝဲသ့ၣ်နီၤ, ယအဲၣ်ဒိးတဲန့ၣ်ကန့ၣ်နီၤ, ဒီးအဝဲသ့ၣ်မၤထီၣ်အီၣ်ထီၣ်ဒီးက့ၤနီၤ, အဝဲသူၣ်အီၣ်ဖျးအီၣ်န့ၣ် အတၢ်မုၢ်တၢ်ဘိအတၢ်ဖိတၢ်လံၤသ့ၣ်ဂ့ၤဒီးက့ၤနီၤ, အဝဲသ့ၣ်အဲၣ်ဘူၣ်အဲၣ်ဘါယၤနီၤ, အဝဲသ့ၣ်မၤအီၣ်ဒီး ပှၤလၢခိၣ်လၢဃၢၤစဲန့ၣ် ကွၢ်ဝဲဒၣ်ဒီး ပှၤတဒူၣ်အံၤလီၤဆီန့ၢ်ပှၤညီဒံးဖဲန့ၣ် ဟဲအိၣ်လၢပလီၢ်ခံဒီး မၤအီၣ်မၤအီတၢ်ဒီးလဲၤထီၣ်လဲၤထီဒ်လဲၣ်နီၤ, ဒီးအဝဲသ့ၣ်ဟဲအိၣ်ဒီးဒူသဝီသ့ၣ်မတၤ, တၢ်လဲၤထီၣ်လဲၤထီတၢ်ဆီတလဲသးအိၣ်က့ၤနီၤ ဒီးဖဲန့ၣ်ဒူဖိသဝီဖိသ့ၣ်မတၤဒီး ကွၢ်လိအီၤဘျီဒီးပှၤ, အဝဲမၤဘူၣ်မၤဘါက့ၤ ကွၢ်လိအီၤဘျီဒီး အဝဲ ဒူဖိသဝီဖိတဖၣ်န့ၣ် ဖံးက့ၤသီခါမုာ်ဒိၣ်မးနီၤ, ဖံးက့ၤသီဘု ဖံးက့ၤသီခါသ့ၣ်မတၤ, သီခါပှၤဖံးသီခါ သီခါအိၣ်ဘှံးမးတချုးလၢၤဘၣ်နီၤ, သီခါပှၢ်ပှၤလဲၤဖံးသီခါ တဟံၣ်တဒူၣ်ဝံၤတဒူၣ် တဒူၣ်ဝံၤတဒူၣ်နီၤ, သီခါန့ၣ်ဘၣ် ဟးတရံးဝဲဒၣ်သဝီတဖျၢၣ်န့ၣ်နီၤ, တဒူၣ်ဝံၤတဒူၣ်လဲၤလၢ ယလၢဒီးသဝီသးပူၤ သဝီသးပှၢ်သနီၤ, ပှၢ်ဖဲန့ၣ် သီခါ စိလဲၤတုၤ ပိာ်မၤဂ့ၤမးနီၤ, ပှၢ်ဖဲန့ၣ်လီၤန့ၣ် အဝဲဖဲန့ၣ် ပှၤဃုအီၣ်ဃးအီၣ်လၢဒ့ၣ်လၢညၣ်သ့ၣ်မတၤဒီးဒ့ၣ်ပီညၣ်ပီက့ၤနီၤ, ဖဲန့ၣ် ပှၢ်ဘၣ်ဆိၣ် ပဘၣ်တဲလၢပှၤခရံာ်ဖိကျိာ်ဒီး ဘၣ်ဆိၣ်ဂ့ၤဆိၣ်ဝါဃုာ်ဒီး တၢ် အဝဲတၢ်မုၢ်တၢ်ဘိဘၣ်ဆိၣ်ဂ့ၤဃုာ်ဒီးဒ့ၣ်ဖိညၣ်ဖိ အဝဲ ယံၤကိသၣ်တဝၤသဲးခဲလၢာ်နီၤ, အဝဲမၤတဲန့ၣ်နီၤ အဝဲဘၣ် ကဲသိးတၢ်လဲၤထီၣ်လဲၤထီအိၣ်နီၤခဲလၢာ်နီၤ, လၢညါခီဒီးဘၣ် အဝဲသ့ၣ်အိၣ်ဝဲန့ၣ် ဃုအီၣ်ဝဲလၢအခ့အခါန့ၣ် ဃုအီၣ်ဝဲဘၣ်က့ၤနီၤ, ဘၣ်ဆၣ်နာ်က့န့ၣ် ဖဲပှၤတဒူၣ်န့ၣ် ဟဲက့ၤလီၤအိၣ်အဆၢကတီၢ်န့ၣ် အဝဲအဲၣ်ဘူၣ်အဲၣ်ဘါယဲန့ၣ် အဝဲအတၢ်န့ၣ် ဒူသဝီသ့ၣ်မတၤန့ၣ် ဘုဃုဒီးပှၤမၤအီၣ်ဒီးပှၤအီၣ်ဘၣ်အီဘၣ်လဲၤထီၣ်လဲၤထီက့ၤနီၤ, ပှၤဘုတဟးဂီၤက့ၤဘၣ်နီၤ, ပှၤဘုအဃၢ်တအီၣ်က့ၤဘၣ်နီၤ, ဘုသိၣ်တအါက့ၤဘၣ် မ့ၢ်ဝံၤဘျီဒီး မ့ၢ်တုၤလၢအဝဲတၢ်စူၤလီၤသ့ၣ်မတၤဒံးပီညၣ်ပီဒီးဖဲန့ၣ်နီၤ, တၢ်ဒီးမ့ၢ်တုၤလၢတၢ်ယီၤခါဒီးပှၤသူၣ်အီၣ်ဖျးအီၣ်တၢ်ဒိးတၢ်လၢ်ဃီဒီး အဃူတအီၣ်အဃၣ်တအီၣ်အါက့ဘၣ်နီၤ, ဖဲန့ၣ်ဒူသဝီလၢန့ၣ် တၢ်ဆီတလဲသးအိၣ်ထီၣ်က့နီၤ, ဖီဝဲကွၢ်ဝဲဒၣ် ယံာ်ယံာ်ဘျီဒီး ပှၢ်သဝီလၢန့ၣ်မံၤဟူထီၣ်က့နီၤ, သဝီလၢန့ၣ်မံၤဟူထီၣ်လီၤ ပှၤလူၤဒူခိၣ်သဝီခၢၣ်ဃၢၤဃၣ်ဃၢၤန့ၣ် နၢ်ဟူက့ၤဝဲသဝီဖျၢၣ်န့ၣ်နီၤ, နၢ်ဟူဝဲဒၣ်သဝီဖျၢၣ်န့ၣ်လီၤ အဲၣ်ဒိးဟဲလီၤကွၢ်ဝဲက့နီၤ, အဲၣ်ဒိးဟဲလီၤကွၢ်ဒီး အဲၣ်ဒိးဟဲလ့လၤကွၢ်က့ၤဝဲက့နီၤ, သဝီတဖျၢၣ်အံၤလၢညါန့ၣ် မ့ၢ်သဝီဆ့ကီးဒီး ဒီးသဝီတဖျၢၣ်အံၤဒီး ပှၤဟံၣ်ခိၣ်ကိးမး 10ဘျဲၣ်ဘျဲၣ် 20ယၤန့ၣ်လီၤနီၤ, ခဲအံၤဒီး အဝဲသ့ၣ်အတၢ်ဖံးအီၣ်မၤအီၣ်န့ၣ် လဲၤထီၣ်လဲၤထီဂ့ၤန့ၢ်ပှၤဒံးဖဲန့ၣ်နီၤ, ဒီးပှၤလၢအတၢ်လီၢ်ဃၣ်ဃၢၤန့ၣ် ပှၤဘုပှၤဟုသ့ၣ်မတၤ ပှၤမ့ၢ်မၤအီၣ်န့ၣ်ဘျီခီန့ၣ် အဝဲပှၤဘၣ်ဟဲဃ့အီၣ်ဘုလၢအဝဲသ့ၣ်အိၣ်ဒံးနီၤ, ပှၤဘၣ်ဟဲပှ့ၤအီၣ်ဘု ပှၤဘၣ်ဟဲပှ့ၤအီၣ်ဟုလၢအဝဲသ့ၣ်အိၣ်ဒံးနီၤ, ဒီးဖဲန့ၣ်ဘျီန့ၣ် ပှၤလဲၤဃုလ့လၤဝဲက့နီၤ, ပှၤလဲၤဃုလ့လၤဝဲဘျီ ဒီးသဝီဖျၢၣ်တၢ်လဲၤထီၣ်လဲၤထီအိၣ်ဒ်လဲၣ်နီၤ, ဒီးပကွၢ်လၢန့ၣ်ပဟဲလီၤဒီး တၢ်လီၢ်သ့ၣ် ပကွၢ်န့ၣ်မၤသး အမ့ၢ်လါဟ့နာ်က့သ့ၣ်တလါဟ့ထဲအံၤတၢ်ဘၣ်ဒီး အိၣ်ဃ့ထူဃ့ထီဒီး ဒီးဘျီညါအံၤ အဝဲလါဟူလါဟ့မ့ၢ်ဝံၤဘျီ တဘျီညါအံၤဒီး အဝဲ တၢ်ဘူၣ်တၢ်ဘါတဘျီညါဒီး သီဘူၣ်သီခါသ့ၣ်တၢ်လဲၤထီၣ်လဲၤထီအိၣ်ခဲလၢာ်ယါန့ၣ်ဘၣ်, ပှၤဟဲလီၤဟဲလီၤလီၤ ပှၤဃုသ့ၣ်ညါဘၣ်ဝဲဒၣ်လၢ ဟံၣ်ဖိဃီဖိတဒူၣ်န့ၣ် ဟဲဆီလီၤဝဲအသးအဆၢကတီၢ်န့ၣ် အဝဲသ့ၣ်ဟဲကၠီၤဝဲဒၣ် တၢ်အဲၣ်ထူတၢ်အဲၣ်ယွၤနၤဧၢ, အဃိန့ၣ် ပှၤကွၢ်လိက့ၤအီၤဘျီဒီး ပှၤမၤဝဲကကအံၤဘျီဒီး အဝဲပှၤဘါတၢ်လၢဟံၣ်ဃီဆူၣ်ခိၣ်ဃိန့ၣ်ဃီဒီး တၢ်ဂ့ၤတၢ်ဝါဟဲအိၣ်က့ၤမးနီၤ, အဃိန့ၣ် ပှၤဟဲဃုလ့လၤလီၤလီၢ်ခံလီၤဒီး ကဲထီၣ်က့ၤပှၤတၢ်ကွၢ်လိကွၢ်ဒိက့ၤနီၤ ဖဲန့ၣ်ဘျီကဲထီၣ်က့ၤပှၤတၢ်ကွၢ်လိကွၢ်ဒိလီၤဒူသဝီဖျၢၣ်န့ၣ်ဒုး, ဘျီန့ၣ်ဒုးဘၣ်ဃးလၢ တၢ်အဲၣ် ဘူၣ်အဲၣ်ဘါမ့ၢ်ဝံၤဘျီဒီး ဘၣ်ဃးက့ၤလၢ တၢ်အဲၣ်ဘၣ်ပှၤလၢခိၣ်လၢဃၢၤ တၢ်အိၣ်ဃူအိၣ်ဖိးသ့ၣ်မံၤဟူသၣ်ဖျါထီၣ်က့ၤဘျီဒီး ပှၤက့ၤလၢပှၤဒူပှၤသဝီပှၤကွၢ်လိက့ၤနီၤ, ဒီးယအဲၣ်ဒိးတဲန့ၣ် အဝဲပူန့ၣ်ကတၢၢ်က့ၤဝဲကကလီၤနီၤ, ပဖံပဖုတဲပၠးဝဲ မုၢ်ဂၤဖါတံၢ်တဲပၠးဝဲလၢညါကန့ၣ်နီၤ, ကဲသိးမုၢ်ဂၤတဂၤန့ၣ် ဒီးတၢ်အိၣ်မူန့ၣ် အဝဲထံၣ်ဘၣ်ဝဲန့ၣ်နီၤ, တဲပၠးဝဲန့ၣ်နီၤ, လၢလီၢ်ခံဘျီန့ၣ် ဘၣ်အဝဲတဲပၠးက့ၤယၤ ဒီးအဝဲ တဲဟ့ၣ်ဂံၢ်ဟ့ၣ်ဘါက့ၤယၤ တဲဝဲဖိဒိၣ်နီၤ, ပှၤကိးဂၤဒဲးန့ၣ် အိၣ်ဒီးတၢ်ဘူၣ်တၢ်ဘါ ပှၤကိးဂၤဒဲးအိၣ်ဒီးတၢ်စူၢ်တၢ်နာ်ကဃုထၢသဘျ့ဝဲကိးဂၤဒဲးလီၤနီၤ, ပတဲလိာ်သးတသ့ဘၣ်နီၤ, ပှၤဟီၣ်ခိၣ်တဖျၢၣ်အံၤ ပှၤအိၣ်ဝဲဒၣ်ပှၤကလုာ်အါ တဲဝဲဒၣ်, အဝဲဒုး ပှၤအိၣ်ဝဲဒၣ်ပှၤအဝါတနီၤ အသူတနီၤ အဘီတနီၤနီၤ, ကိးအိၣ်ဒီးအလါအိၣ်တနီၤဒံး တဲဝဲဒၣ် တၢ်အလါတနီၤန့ၣ် နကွၢ်န့ၣ် ဆိကမိၣ်လၢအသူလီၤနီၤ, လၢန့ၣ် အလါနီၤ လါသူတပှၢ်တၢ်ခံးပံၣ်ဖျါက့ၤထဲအမဲာ်လီၤနီၤ တဲဝဲဒၣ်နီၤ, ဒီးတနီၤနီၤဒီးန့ၣ် အဝဲမ့ၢ်ဘၣ်ဃးလၢတၢ်စူၢ်တၢ်နာ်ဟီန့ၣ် အိၣ်ဒီးအမျိုးမျိုးလီၤ တဲဝဲဒၣ် ပှၤဘါမူးစလ့ၣ်အိၣ် ပှၤဘါသီခါအိၣ် ပှၤဘါပှၤခရံာ်ဖိအိၣ် ပှၤဘါမုၢ်ဘါလါအိၣ်နီၤ, အဃိန့ၣ် တဂၤလၢအတၢ်စူၢ်တၢ်နာ်လၢကဘူၣ်ကဘါဝဲကမၤဝဲန့ၣ်သဘျ့နီၤ, ဘၣ်ဆၣ်နာ်က့ဃီန့ၣ် တဲဝဲဒၣ် ပကတဲအါလိာ်ပသး ပကနီၤဖးပဲာ်ဖးလိာ်ပသးန့ၣ် တမ့ၢ်အဝဲတၢ်ဘၣ်တၢ်သိၣ်တၢ်သီဘၣ် ဖိဒိၣ်နီၤ, အခိၣ်ဃိန့ၣ်ဒီး ကဲသိးမုၢ်ဂၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤဒုး အဝဲပူဖိတဖျၢၣ်အံၤ တဲဝဲဒၣ်အခီပညီဒုး ကဲသိးမုၢ်ဂၤသ့ၣ်ညါဒုး မုၢ်ဂၤအဲၣ်ဒိးဟ့ၣ်ဒိဟ့ၣ်တဲာ်က့ၤနၤဒုး အဝဲနမ့ၢ်လၢနတၢ်စူၢ်တၢ်နာ်ဒၣ်ဝဲ နမ့ၢ်အဲၣ်ဘူၣ်အဲၣ်ဘါ နမ့ၢ်အဲၣ်ထူအဲၣ်ယွၤ နမ့ၢ်ကွဲမုာ်အီၤလၢနဟံၣ်ပူၤ ဒီးနမ့ၢ်တူၢ်လိာ်အီၤလၢနဟံၣ်ပူၤ နမ့ၢ်အိၣ်မူဒ်အဝဲ အဟံးစုနဲၣ်ကျဲ နမ့ၢ်အိၣ်ဒီးတၢ်ရ့လိာ်မုာ်လိာ်ဘၣ်သးလၢပှၤခိၣ်ပှၤဃၢၤ နမ့ၢ်အိၣ်ဒီးတၢ်မၤသကိး မ့ၢ်ဒီးနမ့ၢ်ပာ်သးလဲၣ်လဲၣ် နမ့ၢ်ပာ်သးကစဲကစီနီၤ နမ့ၢ်အိၣ်မူတတီလိၤလိၤဒုး အဝဲတၢ်ဂ့ၤတၢ်ဝါဒုးကဟဲဘၣ်နၤလီၤဖိဒိၣ်တဲဝဲဒၣ်, အခိၣ်ဃိန့ၣ် ပတၢ်အိၣ်မူန့ၣ် တၢ်သူၣ်က့ၣ်သးကါ တဲဝဲ, မ့ၢ်ဝံၤဘျီ တၢ်သူၣ်တမံသးတမံ, မ့ၢ်ဝံၤဘျီ တၢ်သူၣ်တလိၤသးတဘျၢၣ် တၢ်သူၣ်ဒိၣ်သးဖျီနီၤ, မ့ၢ်ဝံၤဘျီ တၢ် ထံၣ်ပှၤဂၤအတၢ်ကမၣ်သ့ၣ်တဖၣ်န့ၣ်နီၤ, အဝဲ တဟဲကၠီၤန့ၢ်နၤ အဝဲတၢ်ဂ့ၤတၢ်ဝါဘၣ်နီၤ, လၢနဒူနသဝီပူၤစ့ၢ်ကီး တဟဲတၢ်ဂ့ၤတၢ်ဝါကဟဲနုာ်လီၤ မ့ၢ်တၢ်ကီဒိၣ်မးနီၤ, အခိၣ်ဃိန့ၣ် နမ့ၢ်အဲၣ်ဒိးဝ့ၢ်တဖျၢၣ်မ့ၢ်ဂ့ၤ သဝီတဖျၢၣ်မ့ၢ်ဂ့ၤ တၢ်လီၢ်တတီၤမ့ၢ်ဂ့ၤ လၢနအဲၣ်ဒိး နမ့ၢ်အဲၣ်ဒိးလၢတၢ်လဲၤထီၣ်လဲၤထီ နမ့ၢ်အဲၣ်ဒိးတၢ်ဘၣ်လီၢ်ဘၣ်စးန့ၣ်နီၤ, နကဘၣ်အိၣ်မူမၤသကိးတၢ်ဒီးအသဲအဝဲနီၤ, မ့ၢ်ဝံၤဘျီဒီးန့ၣ် နကဘၣ်အဲၣ်ဘူၣ်အဲၣ်ဘါလၢနကစၢ်ကျိးကစၢ်ကျါဒၣ်ဝဲနီၤ, အခိၣ်ဃိန့ၣ်ဒီး မုၢ်ဂၤတဂၤန့ၣ် ဟ့ၣ်ဂံၢ်ဟ့ၣ်ဘါယၤ တၢ်လၢတၢ်အဲၣ်ဘူၣ်အဲၣ်ဘါ မ့ၢ်ဝံၤဘျီ တၢ်အဲၣ်ထူအဲၣ်ယွၤ တၢ် အဲၣ်ခိၣ်အဲၣ်နၢ်တၢ်သ့မၤသကိးဒီးခိၣ်နၢ်သ့ၣ်တဖၣ်န့ၣ် ဟဲစိာ်န့ၢ်ဝဲဒၣ် နတၢ်ဂ့ၤတၢ်ဝါလၢနဟံၣ်ဖိဃီဖိအကျါ တကးဒံးဘၣ်ဆူမဲာ်ညါန့ၣ် ထဲနၤတဂၤဧိၤန့ၣ် နဟံၣ်ဖိဃီဖိကွၢ်လိကနၤ နဟံၣ်ဖိဃီဖိကွၢ်လိနၤမ့ၢ်တကးဒံးဘၣ်န့ၣ် နဒူဖိနသဝီဖိ ပှၤလၢခိၣ်လၢဃၢၤကကွၢ်လိနၤ ဒီးပှၤလၢခိၣ်လၢဃၢၤကွၢ်လိနၤတကးဘၣ်န့ၣ် အဝဲသဝီလၢဃၣ်ဃၢၤသ့စ့ၢ်ကီးန့ၣ်နီၤ ကဟဲကွၢ်လိနၤအိၣ်ယံၤနီၤ အခိၣ်ဃိန့ၣ် တဲဝဲဒၣ်ဖိဒိၣ် နအိၣ်မူတပူၤတပူၤဂ့ၤ ပာ်နသးကစဲကစီ နအိၣ်မူတၢ်လီၢ်တတီၤဂ့ၤတီၤဂ့ၤ ပာ်နသးသူၣ်လိာ်သးဘျၢ နကအိၣ်လၢတၢ်လီၢ်တခါတခါဂ့ၤန့ၣ်နီၤ သ့မၤသကိးတၢ်ဒီးပှၤအဂၤနီၤ အိၣ်ပာ်နသးလဲၢ်လဲၢ် ပာ်နသးကစဲကစီနီၤ ပာ်နသးလိၤလိၤဘျၢဘျၢ မုၢ်ဂၤတဲဝဲဒၣ်နီၤ ဘၣ်မနုၤအဃိလဲၣ်နီၤ မုၢ်ဂၤအဲၣ်ဒိးတဲက့ၤန့ၣ် တဲဝဲဒၣ် တၢ်လၢပကဲထီၣ်ပှၤဟီၣ်ခိၣ်ဖိအံၤန့ၣ် တဲဝဲဒၣ် ပတအဲၣ်ဒိးသံနီတဂၤဘၣ် တဲဝဲဒၣ် ဘၣ်ဆၣ်သနာ်က့အဆၢကတီၢ်ဘၣ်န့ၣ် ပကဘၣ်သံလီၤနီၤ ဒီးတၢ်လၢပမၤပာ်သ့ၣ်တဖၣ်အံၤန့ၣ် တဲတဘျီခီန့ၣ် ပအိၣ်ဒီးတၢ်ဆိကမိၣ်ဆိကမး လၢပကမၤပာ်ဝဲဒၣ်ပသးသမူဆူမဲာ်ညါ ပအဲၣ်ဒိးပာ်ဖှိၣ်ပာ်တ့ၢ် ပအဲၣ်ဒိးပာ်ဖှိၣ်ပာ်ဂီၢ်တၢ်မ့ၢ်ဝံၤဘျီဒီးန့ၣ် အဝဲ ပအဲၣ်ဒိးအိၣ်ဒီးတၢ်သူၣ်က့ၣ်သးကါသ့ၣ်တဖၣ်န့ၣ်နီၤ ဒီးဖဲပတၢ်တပာ်သူၣ်ပာ်သးဘူးဘၣ် ပမ့ၢ်သံဘၣ်ဖုးန့ၣ် တဲဝဲဒၣ်ဒီးပတၢ်သ့ၣ်တဖၣ်န့ၣ်မ့ၢ်လၢအဝဲ ပှၤကသ့ၣ်ညါဘၣ်တဘျီခီ ပမ့ၢ်ပာ်ခူသူၣ်န့ၣ်နီၤ တဘျီတခီဒီး ပမ့ၢ်တသူဘၣ်လၢလီၢ်ခံန့ၣ် ပှၤသူက့ၤပတၢ်လီၤ တဲအခိၣ်ဃိန့ၣ်နီၤ ပသးသမူန့ၣ် အဝဲတၢ်သံအဝါဘၣ်ခီန့ၣ် ပထံၣ်ကၠိဘၣ် တဲဝဲဖိဒိၣ်အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ်နီၤ ဒ်သိးနသုတဘၣ်က့ၤကဲဒ် အဝဲပှၤတဲဝဲလၢ နပာ်ဖှိၣ်ဒၣ်ဝဲဖဲန့ၣ် နသးအိၣ်ဖဲန့ၣ်အသိးတဂ့ၤနီၤ တၢ်လၢနသံန့ၣ်ဒုး အဝဲနနီၢ်ခိလီၤ တဲဝဲနနီၢ်သးဒုးတသံဘၣ်နီၤ အခိၣ်ဃိန့ၣ် နမ့ၢ်သံဝံၤ နမ့ၢ်သံနနီၢ်ခိမ့ၢ်ဝံၤန့ၣ် နကလၤသုတဘၣ်က့ၤခိးတၢ်နီတမံၤတဂ့ၤန့ၣ်နီၤ ဖဲနအိၣ်ခါန့ၣ် အဲၣ်ဘူၣ်အဲၣ်ဘါမၤဘူၣ်မၤဘါ ဒီးဖဲနတၢ်အိၣ်န့ၣ် သူၣ်မံသးမံအီၤ အဝဲတဲယၤဖိဒိၣ်ခွါဧၢ မုၢ်ဂၤအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤနၤ ပူဖိအဝဲန့ၣ် ဟ့ၣ်ဝဲဒၣ်မုၢ်ဂၤအဝဲအဒိအတဲာ်ယါန့ၣ်လီၤ. နီၢ်နီၢ်ခီန့ၣ် မုၢ်ဂၤအဲၣ်ဒိးတဲန့ၣ် တမ့ၢ်ပူဖိယါလၢနဂီၢ်ဒီး ကမ့ၢ်ပူဖိမးနီၤ လၢမုၢ်ဂၤအဂီၢ်ဒီး မုၢ်ဂၤထံၣ်ဘၣ်လၢလဲၤတွံၣ်အခိၣ်ဃိဒီး အဝဲ မုၢ်ဂၤအိၣ်ဘၣ်လၢဒူသဝီဝဲန့ၣ် အဝဲအပူၤက့မးနီၤ အခိၣ်ဃိန့ၣ် ဒီး အဝဲ ဒ်မုၢ်ဂၤသ့ၣ်ညါတနီၤအသိးဒုး မုၢ်ဂၤတဲပၠးက့ၤနၤနီၤ အခိၣ်ဃိန့ၣ် ဒ်လဲၣ်ဒ်လဲၣ်ဂ့ၤ ဖိဒိၣ်ခွါဧၢ တဲဝဲဒၣ် နအိၣ်မူခါန့ၣ်နီၤ ဖဲနမၤသ့န့ၣ်မၤ ဖဲတၢ်လၢနမၤတသ့ဘၣ်ဒီးမၤတဂ့ၤနီၤ တၢ်လၢနမၤသ့န့ၣ် ပှၤဂၤမၤတသ့ဘၣ်အိၣ် ဒီးတၢ်လၢပှၤဂၤမၤသ့ဒီးနမၤတသ့ဘၣ်အိၣ် အဃိန့ၣ် တၢ်ဟ့ၣ်လီၤပှၤတၢ်သ့တၢ်ဘၣ်တဂၤတဂၤတဒ်သိးဘၣ် အခိၣ်ဃိန့ၣ်ဒီး သးမံတၢ်လၢနမၤသ့ သးမံတၢ်လၢအအိၣ်ဒီးနၤနီၤ အဃိန့ၣ် မုၢ်ဂၤတဂၤန့ၣ် ဟ့ၣ်ဂံၢ်ဟ့ၣ်ဘါက့ၤယါန့ၣ်လီၤ ယဆိကမိၣ်ထီၣ်က့ၤယတၢ်အိၣ်မူဒုး ယမ့ၢ်အိၣ်ဒီးတၢ်သူၣ်လီသးကွံ ယမ့ၢ်အိၣ်ဒီး တၢ်မိၣ်န့ၢ်သးလီထီဘိထီဘိဒုး ယသးတမံနီတဘျီဘၣ်နီၤ ယတၢ်လၢတၢ်ပှဲၤလၢယဂီၢ်တအိၣ်နီတဘျီဘၣ်နီၤ ဒီးယမ့ၢ်သံစ့ၢ်ကီး ယက့ၤကၠီၤမ့ၢ်တသ့ဘၣ်န့ၣ်နီၤ ကကဲထီၣ်က့ၤပှၤလၢလီၢ်ခံအတၢ်လီၤနီၤ အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤဂ့ၤန့ၣ် အိၣ်မူလၢယိယိဖိ အိၣ်မူသးဖှံဖှံဖိ တဲယၤဖိဒိၣ်ကိၢ်တဂ့ၤ တဲဝဲဒၣ် တၢ်ထံးတၢ်တီကစၢ်ကျဲၤဝဲဘၣ်လီၤ ပတၢ်အိၣ်မူန့ၣ် အခိၣ်ဃိန့ၣ်ဒီး ပကွၢ်က့ၤမုၢ်ဂၤတဂၤန့ၣ် သးပှၢ်က့ၤလံနီၤ အဝဲတဲပၠးတၢ်န့ၣ်နီၤ တဲပၠးဒ်ယအဲၣ်ဒိးတဲဒုးပူၤကွံာ်ဖးယံာ်လံနီၤ ဘၣ်ဆၣ်သနာ်က့ ယသ့ၣ်နီၣ်ထီၣ်ဘၣ်ဒံးယၤန့ၣ် အခိၣ်ဃိန့ၣ်နီၤ မ့ၢ်လၢအနီၢ်ကစၢ်ဒုး အဝဲလဲၤတုၤ က့ၤတုၤက့ၤဖဲလဲၣ်ဒုးခဲဒုး ပတသ့ၣ်ညါလၢၤဘၣ်နီၤ အခိၣ်ဃိန့ၣ် ယအဲၣ်ဒိးတဲဟ့ၣ်ဂံၢ်ဘါက့ၤဒီပုၢ်ဒီဝဲၢ်န့ၣ် ဒီးပကစၢ်ကလုၢ်ကထါတဲဝဲစ့ၢ်ကီးလီၤနီၤ သးကွံတၢ်လၢဟီၣ်ခိၣ်တက့ၢ် သးကွံတၢ်လၢထးတက့ၢ် ဖဲသုတၢ်အိၣ်တမံၤလၢ်လၢ်န့ၣ် သူၣ်မံသးမံအီၤတက့ၢ်နီၤ အဝဲသုကအီၣ်ဘၣ်ဒ်လဲၣ်ဒ်လဲၣ်န့ၣ် သုသူၣ်ကိၢ်သးဂီၤတက့ၢ်နီၤ ဒီး မုၢ်နံၤန့ၣ် ကိၢ်တၢ်လၢအဂီၢ်ဒၣ်ဝဲလီၤ သုကစၢ်န့ၣ် ကတဲာ်ကတီၤတ့ၢ်တၢ်လၢသုဂီၢ်လီၤ. အဃိဒ်န့ၣ်အသိးလီၤ. တဟါညါအံၤ တနံၤညါအံၤ ဒီးတနၤညါအံၤန့ၣ် ယပူဖိဒုး ယတၢ်တဲဖိဒုးကကတၢၢ်ဝဲဖဲအံၤလီၤ. မ်ယနာ်လၢပှၤဒိကနၣ်တၢ်ဖိကိးဂၤဒဲး သုကဒိကနၣ်အီၤထံထံ ဒီးသုမ့ၢ်စးထီၣ်ဒိကနၣ် ဒီးခီၣ်ထံးဒီးဒိကနၣ်တုၤလၢအကတၢၢ် မ့ၢ်ဝံၤမးဒီးသုကသ့ၣ်ညါဘၣ်က့ၤ အဝဲအတၢ်စံးဆၢ ဒီးဒ်ယစဲပၠးသုအသိး ဒ်မုၢ်ဂၤတဲပၠးအသိး ဒ်ယနာ်လၢ ကကဲထီၣ်တ့ၢ်သုတၢ် မၤလိမၤဒိးတခါခါလံနီၤ ဒ်လဲၣ်ဂ့ၤဒ်လီၢ်ဂီၤ ယအဲၣ်ဒိးတဲ တၢ်န့ၣ် ယအဲၣ်ဒိးတဲလၢအနီၢ်ကီၢ်လီၤ မ့ၢ်ဝံၤလီၤဒီးကဲထီၣ်စ့ၢ်ကီးတၢ်အဒိအတဲာ်လီၤ. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤ ပတၢ်အိၣ်မူန့ၣ် ပတဲလီၤတံၢ်တဘၣ်ဘၣ်နီၤ အခိၣ်ဃိန့ၣ် ဖဲပအိၣ်မူခါန့ၣ် ပကအိၣ်မူလၢအဂ့ၤကတၢၢ် ပကအိၣ်မူဘၣ်သကိးဒီးပှၤစ့ၢ်ကီးတက့ၢ်နီၤ အခိၣ်ဃိန့ၣ် ယွၤကဆိၣ်ဂ့ၤက့ၤ ပှၤဒိကနၣ်တၢ်ဖိကိးဂၤဒဲး ယွၤကအံးထီၣ်ကွၢ်လီၤသု သုလဲၤထီၣ်ဒီးသုဟဲက့ၤဒၣ်အံၤတုၤဆူညါ အစိၤစိၤအဃၣ်ဃၣ် ယွၤအတၢ်ဆိၣ်ဂ့ၤကလူၤပိာ်သုခံန့ၣ် မ့ၢ်ယတၢ်ဆၢဂ့ၤဆၢဝါ ဒီးမ့ၢ်ယတၢ်ဆၢမုၢ်လၢ်လၢ ပှၤဒိကနၣ်တၢ်ဖိကိးဂၤဒဲးန့ၣ်လီၤ. တၢ်ဘျုး